ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မး လၢကစၢ်ယွၤဆှၢခီဖျိပှၤ လၢ2022 နံၣ်ဒီးတနံၤညါ တၢ်လဲၤခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ် တၢ်တာ်သ့ၣ်တဖၣ်မ့ၢ်အိၣ်အကလုာ်ကလုာ်ဘၣ်ဆၣ်သနာ်က့န့ၣ် ခီဖျိလၢကစၢ်ယွၤအတၢ်ဆၢတၢ်တွၤပှၤ ခီဖျိလၢကစၢ်ယွၤအတၢ်ဟ့ၣ်ကူၣ်နဲၣ်ကျဲပှၤအတၢ်အိၣ်ပိာ်မၤစၢၤပှၤအဃိန့ၣ် ပလဲၤခီဖျိဘၣ်အီၤအဂ့ၤကတၢၢ် ဒီးပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးပစံးဘျုးဘၣ်က့ၤ ပကီၢ်သ့ၣ်တဖၣ် တၢ်အိၣ်ဖှိၣ်သ့ၣ်တဖၣ် ဒီးခဝ့ၡၢၣ်ဖိလံၤကိးဂၤ လၢဆီၣ်ထွဲမၤသကိးတၢ်ဒီးပှၤ လၢပဝဲၤကျိၤတၢ်ဖံးတၢ်မၤအဃိန့ၣ်လီၤ. တနံၤညါအံၤ ပတၢ်တိာ်ထူမ့ၢ်ဝဲဒၣ် သ့ၣ်ညါမူဒါဂဲၤလိာ်အါန့ၣ်လီၤ. သ့ၣ်ညါမူဒါဂဲၤလိာ်အါ ပဆၢဂ့ၤဆၢဝါဘၣ်ပခဝ့ၡၢၣ်ဖိလံၤကိးနီၢ်ဂၤဒဲး လီၤဆီဒၣ်တၢ်ပသူၣ်ဘီၣ်သးစၢ်သ့ၣ်တဖၣ် ကမ့ၢ်ပှၤသ့ၣ်တဖၣ်လၢသ့ၣ်ညါအမူဒါအတၢ်မ့ၢ်တၢ် ဒီးဂဲၤလိာ်အါအါ လၢတၢ်မၤလၢပှဲၤမူဒါသ့ၣ်တဖၣ် ဒီးကဲထီၣ်ပှၤသးစၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢဟံၣ်ဃီတၢ်အိၣ်ဖှိၣ် ပှၤကလုာ်ထံကီၢ်အဂီၢ် အဒိၣ်ကတၢၢ် လၢကစၢ်ယွၤအလၤကပီၤအဂီၢ်န့ၣ် မ့ၢ်တၢ်ဆၢဂ့ၤလၢဆိန့ၣ်လီၤ. သးအိၣ်ပာ်ဖျါထီၣ် 2022 နံၣ် ပဝဲၤကျိၤတၢ်ဖံးတၢ်မၤသ့ၣ်တဖၣ် ဒ်လာ်အံၤအသိးန့ၣ်လီၤ. ပဝဲၤကျိၤပှၤမၤသကိးတၢ်အိၣ်ဝဲဒၣ်ယဲၢ်ဂၤ, ပှၤနဲၣ်တၢ်, ပှၤနဲၣ်တၢ်သဃဲၤ, တၢ်ရဲၣ်တၢ်ကျဲၤမူဒါခိၣ်, လံာ်လဲၢ်မူဒါခိၣ်, ဒီးဝဲၤဒဲးခိၣ်သ့ၣ်တဖၣ်န့ၣ်လီၤ. ပအိၣ်ဒီးကမံးတံာ်ဆၣ်သ့ၣ်တဖၣ် လၢတၢ်သုးကျဲၤကတဲာ်ကတီၤဆိတၢ်ဖံးတၢ်မၤ, ဒီးဒ်န့ၣ်အသိးတၢ်ဖံးတၢ်မၤသ့ၣ်တဖၣ် ကလဲၤသးဘၣ်ဘျီးဘၣ်ဒါအဂီၢ်န့ၣ် ပအိၣ်ဒီးကမံးတံာ်ဆၣ်သ့ၣ်တဖၣ် ဒ်လာ်အံၤအသိးန့ၣ်လီၤ. မ့ၢ်တၢ်ရဲၣ်တၢ်ကျဲၤကမံးတံာ်ဆၣ်, ကျိၣ်စ့ကမံးတံာ်ဆၣ်, လံာ်လဲၢ်ကမံးတံာ်ဆၣ်, ဒီးတၢ်လိာ်ခိၣ်လိာ်ကွဲကမံးတံာ်ဆၣ်သ့ၣ်တဖၣ်န့ၣ်လီၤ. ဒ်န့ၣ်အသိးပအိၣ်ဒီးတၢ်ထုးထီၣ်လံာ်လဲၢ်သ့ၣ်တဖၣ် လၢမ့ၢ်ဝဲဒၣ် သၢလါတဘျီ ကျဲးစၢး magazine, တနံၣ်တဘျီ တၢ်ဂ့ၢ်မိၢ်ပှၢ်သ့ၣ်တဖၣ်, ဒီးဒ်န့ၣ်အသိး 2022 နံၣ် ပထုးထီၣ်ဘၣ်စ့ၢ်ကီး သးစၢ်တၢ်မၤလိလံာ်ဟံးဃာ် Youth Bible Study Handbook အဘ့ၣ်တၢစ့ၢ်ကီး, ဒီးဒ်အလီၢ်အိၣ်အသိးတဘျီဘၣ်တဘျီစ့ၢ်ကီး ပထုးထီၣ်ဘၣ်လံာ်လဲၢ်သ့ၣ်တဖၣ် လၢကကဲဘျုးကဲဖှိၣ်လၢသးစၢ်သ့ၣ်တဖၣ်အဂီၢ်န့ၣ်လီၤ. ဒီးဆူမဲာ်ညါတမံၤန့ၣ် မ့ၢ်ဝဲဒၣ်ဝဲၤကျိၤမုၢ်နံၤ ကိးနံၤဒဲး လၢလါ February ခီၣ်ထံးတနွံန့ၣ် ပတဲဝဲဒၣ်လၢမ့ၢ်ဝဲဒၣ် ဝဲၤကျိၤလၢသးစၢ်တၢ်မၤအဂီၢ်အမုၢ်နံၤန့ၣ်လီၤ. ဒီးဝဲၤကျိၤသးစၢ်တၢ်မၤအဂီၢ်မုၢ်နံၤ အဝဲမ့ၢ်ဝဲဒၣ်လါ February ခီၣ်ထံးတနွံ, ဒီးလၢအပူၤကွံာ်န့ၣ် ဝဲၤကျိၤလၢသးစၢ်တၢ်မၤအဂီၢ် ဘၣ်တၢ်သ့ၣ်ညါအီၤ ဒ်ကျဲးစၢးကရၢမိၢ်ပှၢ်အသိးန့ၣ် အဝဲန့ၣ်မ့ၢ်မုၢ်နံၤတနံၤ လၢပဃ့န့ၢ်အီၤဘူးကတၢၢ် ဒီးဟီၣ်ခိၣ်ဒီဖျၢၣ် ကျဲးစၢးကရၢအမုၢ်နံၤ လၢတၢ်ပာ်ပနီၣ်အီၤလၢလါ February ခီၣ်ထံးတနွံ, ဒီးပတၢ်ပညိၣ်ကွၢ်စိလၢမုၢ်နံၤအံၤန့ၣ် မ့ၢ်ဝဲဒၣ်ဒ်သိး ကဒိးန့ၢ်ဘၣ်တၢ်ခွဲးတၢ်ယာ် လၢပကလဲၤဒီးရ့လိာ်ဘၣ်ပသး ဒီးကီၢ်တၢ်အိၣ်ဖှိၣ်သ့ၣ်တဖၣ်, ဒီးဒ်န့ၣ်အသိးလဲၤဒီးဟ့ၣ်ဂံၢ်ဟ့ၣ်ဘါဘၣ်ပဖိပလံၤသူၣ်ဘီၣ်သးစၢ်သ့ၣ်တဖၣ်, ဒီးဒ်န့ၣ်အသိးလဲၤဒီးတဲနၢ်ပၢၢ်ဘၣ်ပဝဲၤကျိၤတၢ်ဖံးတၢ်မၤသ့ၣ်တဖၣ်, ဒ်သိးပတၢ်ရ့လိာ်ဘၣ်ထွဲသ့ၣ်တဖၣ်ကအါထီၣ်အဂီၢ်, ဒီးဒ်န့ၣ်အသိး ပတၢ်ဖံးသကိးမၤသကိးသ့ၣ်တဖၣ် ကဆူၣ်ထီၣ်ကဂ့ၤထီၣ်အဂီၢ်န့ၣ် အဝဲန့ၣ်မ့ၢ်စ့ၢ်ကီးတၢ်ပညိၣ်ကွၢ်စိလၢဝဲၤကျိၤအမုၢ်နံၤအဂီၢ်စ့ၢ်ကီးန့ၣ်လီၤ. တနံၤဘၣ်တနံၤ ပအိၣ်စ့ၢ်ကီးဒီးပခၢၣ်စးသ့ၣ်တဖၣ် လၢပဆှၢလီၤဘၣ်အီၤဆူကီၢ်တၢ်အိၣ်ဖှိၣ်သ့ၣ်တဖၣ်, ဒ်ကီၢ်တၢ်အိၣ်ဖှိၣ်သ့ၣ်တဖၣ် အဝဲသ့ၣ်တဖၣ် ဟ့ၣ်ပှၤတၢ်ခွဲးတၢ်ယာ်လၢပကလဲၤအသိး ကွဲမုာ်ပှၤအသိးန့ၣ် ပဆှၢလီၤဘၣ်ပခၢၣ်စး, ဒီးတနံၤညါအံၤစ့ၢ်ကီးန့ၣ် ပဆှၢလီၤပခၢၣ်စးတနီၤ လၢကလဲၤဆူ တၢ်အိၣ်ဖှိၣ်သ့ၣ်တဖၣ်န့ၣ်လီၤ. ပစံးဘျုးဆိကီၢ်တၢ်အိၣ်ဖှိၣ်သ့ၣ်တဖၣ် လၢအတူၢ်လိာ်န့ၢ်ပခၢၣ်စးသ့ၣ်တဖၣ် ဒ်ပဝဲၤကျိၤလၢသးစၢ်တၢ်မၤအခၢၣ်စး လၢကလဲၤရ့လိာ်မုာ်လိာ်သး ဟ့ၣ်ဂံၢ်ဟ့ၣ်ဘါဘၣ်သူၣ်ဘီၣ်သးစၢ်သ့ၣ်တဖၣ်, ဒီးဒ်န့ၣ်အသိးတဲနၢ်ပၢၢ်အါထီၣ်ဘၣ် ဝဲၤကျိၤတၢ်ဖံးတၢ်မၤအဃိ တၢ်ဘျုးဒိၣ်မးန့ၣ်လီၤ. ဒီးဆူမဲာ်ညါတမံၤန့ၣ် မ့ၢ်ဝဲဒၣ်တၢ်မၤလိမၤဒိးသ့ၣ်တဖၣ်, ပဝဲၤကျိၤလၢသးစၢ်တၢ်မၤအပူၤဒီးတၢ်မၤလိမၤဒိးအါမံၤအဂီၢ်နီၤ, ဘၣ်ဆၣ်က့ခီဖျိလၢထံကီၢ်တၢ်အိၣ်သး ဒီးဒ်န့ၣ်အသိး တၢ်ဆူးတၢ်ဆါတၢ်အိၣ်သးသ့ၣ်တဖၣ်အဃိန့ၣ် 2022 နံၣ်န့ၣ် တၢ်မၤလိတနီၤန့ၣ် ပတမၤဘၣ်အီၤလၢမဲာ်သကိးမဲာ်ဘၣ်, ဒီးဒ်န့ၣ်အသိး ပမ့ၢ်တမၤဘၣ်အီၤလၢမဲာ်သကိးမဲာ်ဘၣ်ဆၣ်က့န့ၣ် ပအိၣ်ဒီးတၢ်သုးတၢ်ကျဲၤသ့ၣ်တဖၣ် လၢပသုးကျဲၤအီၤလၢ online ဆဲးကျိးန့ၢ်တီၤတၢ်မၤလိသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. English Proficiency Course အဝဲန့ၣ် ပှၤသ့ၣ်ညါအီၤလၢမ့ၢ်ဝဲဒၣ် four skills တၢ်မၤလိ, ဒီးလၢကျိဝါကျိာ်တၢ်မၤလိ grammar သ့ၣ်တဖၣ်ကပၤ reading, writing, speaking, listening သ့ၣ်တဖၣ်ကပၤဝဲဒၣ်, ဒီးတၢ်မၤလိအံၤတၢ်ပညိၣ်ကွၢ်စိန့ၣ် မ့ၢ်ဝဲဒၣ်လၢပက ဟ့ၣ်တၢ်ကူၣ်သ့တၢ်သ့ၣ်ညါလီၤဆီဒၣ်တၢ်လၢပဖိပလံၤလၢဖျိထီၣ်တီၢ်ဆံသ့ၣ်တဖၣ် လၢကမၤလိမၤဒိးအါထီၣ်ဆူညါအဂီၢ်မ့ၢ်ဂ့ၤ, ဒီးဒ်န့ၣ်အသိးလၢတၢ်နုာ်လီၤတၢ်ဖံးတၢ်မၤသ့ၣ်တဖၣ်မ့ၢ်ဂ့ၤ, ကမ့ၢ်တၢ်ဘျုးတၢ်ဆိၣ်လၢအဝဲသ့ၣ်တဖၣ်အဂီၢ်န့ၣ် မ့ၢ်တၢ်မၤလိတမံၤစ့ၢ်ကီးပထံၣ်ဝဲဒၣ်, ဒီးတနံၤညါအံၤပမၤစ့ၢ်ကီးလၢ online ဒီးပထံၣ်ဝဲဒၣ်လၢပဖိပလံၤသူၣ်ဘီၣ်သးစၢ်သ့ၣ်တဖၣ် ဟဲမၤလိန့ၢ်တၢ် online အဃိန့ၣ် တဒိးန့ၢ်ဘၣ်တၢ်ခွဲးတၢ်ယာ်ခဲလၢာ်ဘၣ်မ့ၢ်နီၤ, ဘၣ်ဆၣ်က့န့ၣ် ပသးစၢ်တနီၤဒိးန့ၢ်ဘၣ်တၢ်ခွဲးတၢ်ယာ်ဒီးဟဲမၤလိဝဲဒၣ် ဒီးပထံၣ်ဒီးမ့ၢ်တၢ်လၢအကဲဘျုးဒိၣ်မးစ့ၢ်ကီးန့ၣ်လီၤ. တၢ်မၤလိဆူညါတခါန့ၣ်မ့ၢ်ဝဲဒၣ် ပကိးလၢ Summer English Course အဝဲတၢ်မၤလိဝဲန့ၣ်န့ၣ် လီၤဆီဒၣ်တၢ်လၢပဖိပလံၤသူၣ်ဘီၣ်သးစၢ်သ့ၣ်တဖၣ် လၢကနုာ်လီၤလံာ်စီဆှံကၠိတၢ်ဒိးစဲး entrance အဂီၢ်န့ၣ် တၢ်အိၣ်ကတဲာ်ကတီၤအဝဲသ့ၣ်တဖၣ် လၢကမၤလိန့ၢ်တၢ် ညီနုၢ်န့ၣ် ပမၤအီၤလၢမဲာ်သကိးမဲာ် ဘၣ်ဆၣ်တနံၤညါန့ၣ် ခီဖျိတၢ်အိၣ်သးအဃိန့ၣ် ပဘၣ်မၤဒၣ်လၢ online ဖီခိၣ် ဒီးပသိၣ်လိ English အိၣ်ဝဲဒၣ် ဒီး four skills အိၣ်ဝဲဒၣ် ဒီးဒ်န့ၣ်အသိး Bible မ့ၢ်နီၤ biblical knowledge သ့ၣ်တဖၣ်အိၣ်ဝဲဒၣ် ဒီးပထံၣ်ဝဲဒၣ်လၢမ့ၢ်စ့ၢ်ကီးတၢ်မၤစၢၤဆီၣ်ထွဲပဖိပလံၤသ့ၣ်တဖၣ် လၢအိၣ်ကတဲာ်ကတီၤအသးလၢကနုာ်လီၤမၤလိတၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးတၢ်မၤလိဆူညါတခါန့ၣ် ပကိးဝဲဒၣ်လၢ OD, Organization Development တၢ်မၤလိဝဲန့ၣ်ဒီး လီၤဆီဒၣ်တၢ် ပမၤန့ၢ်ဝဲဒၣ်လၢကီၢ်ကျဲးစၢးကရၢ ဒ်န့ၣ်အသိးကီၢ်သးစၢ်ဝဲၤကျိၤသ့ၣ်တဖၣ် ပှၤမၤသကိးတၢ်သ့ၣ်တဖၣ်အဂီၢ်စ့ၢ်ကီး, ဒီးတနံၤအံၤဒ်တၢ်အိၣ်သးအဖီခိၣ်န့ၣ် ပမၤဘၣ်အီၤဒၣ်ထဲကီၢ်ခံကီၢ်လၢမ့ၢ်ဝဲဒၣ်ကီၢ်ဘျံးကီၢ်တဝဲၢ်ဘျံး, ဒီးတၢ်မၤလိတၢ်တိာ်အီၤန့ၣ်မ့ၢ်လၢ ပကီၢ်သးစၢ်ကျဲးစၢးကရၢအဂီၢ်နီၤ, ကရၢဝဲၤကျိၤပှၤမၤသကိးတၢ်သ့ၣ်တဖၣ်န့ၣ် ကသ့ၣ်ညါနၢ်ပၢၢ်အါထီၣ်ဘၣ်ထွဲဒီးတၢ်ကရၢကရိ အတၢ်ပၢတၢ်ဆှၢ, ဒီးကကဲထီၣ်က့ၤတၢ်မၤစၢၤ တၢ်ဘျုးတၢ်ဖှိၣ်လၢတၢ်ကရၢကရိအဂီၢ်မ့ၢ်ဂ့ၤ, ဝဲၤလီၢ်ဝဲၤကျိၤအတၢ်ဂုၤထီၣ်ပသီထီၣ် ဒီးတၢ်ဖံးတၢ်မၤအတၢ်ပၢတၢ်ဆှၢအကျိၤအကျဲသ့ၣ်တဖၣ်အဂီၢ်မ့ၢ်ဂ့ၤစ့ၢ်ကီးန့ၣ်လီၤ. ဒီးတၢ်ဖံးတၢ်မၤဆူညါလၢပမၤလိမၤဒိးအီၤ, တၢ်မၤလိမၤဒိးဆူညါတခါလၢပမၤလိအီၤန့ၣ် မ့ၢ်ဝဲဒၣ် well-being workshop မ့ၢ်နီၤ. ဒ်ခ့ခါတၢ်အိၣ်သးအသိး ပသးစၢ်သ့ၣ်တဖၣ်အတၢ်လိၣ်ဘၣ်အဖီခိၣ်န့ၣ် ပသုးကျဲၤမၤနၢၤအီၤတၢ်ရဲၣ်တၢ်ကျဲၤတကတီၢ် လၢတၢ်ဟ့ၣ်ကူၣ်နဲၣ်ကျဲမ့ၢ်ဂ့ၤ, တၢ်ကဟုကယာ် ဒီးကူၣ်လိာ်န့ၢ်ပပသူၣ်ပသးစၢ်သ့ၣ်တဖၣ် လၢကအိၣ်ဆူၣ်အိၣ်ချ့အိၣ်ဂံၢ်ဘါလၢပှဲၤကိးကပၤဒဲးအဂီၢ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ခိၣ်တီသ့ၣ်တဖၣ် youth and self care သ့ၣ်တဖၣ် ကအိၣ်ဝဲဒၣ် counseling concept သ့ၣ်တဖၣ် spiritual well-being သ့ၣ်တဖၣ် လၢပမၤဘၣ်အီၤဒီးမ့ၢ်တၢ်ဆိၣ်ဂ့ၤလၢဖိမုၣ်လံၤသူၣ်ဘီၣ်သးစၢ်လၢဟဲနုာ်လီၤမၤလိတၢ်သ့ၣ်တဖၣ်, ဒီးခီဖျိလၢပမၤအီၤလၢ Zoom အသးန့ၣ် ပဘၣ်ပာ်ပနီၣ်ပှၤကညီနီၣ်ဂံၢ်, ဒီးပသူၣ်ဘီၣ်သးစၢ်လၢတဟဲဒီးမၤလိဘၣ်တၢ်သ့ၣ်တဖၣ်အဂီၢ်န့ၣ် လၢပ Facebook page လၢ KBC DYW ပ Facebook page န့ၣ် ပတီၣ်ထီၣ်က့ၤဝဲဒၣ်တၢ်မၤလိဘၣ်နီၤ, တၢ်မၤလိ video file သ့ၣ်တဖၣ်မ့ၢ် တၢ်မၤလိလံာ်သ့ၣ်တဖၣ်မ့ၢ် ပတီၣ်ထီၣ်က့ၤအီၤ. အဃိန့ၣ် သးစၢ်ကိးနီၢ်ဂၤဒဲးန့ၣ် လၢအဲၣ်ဒိးနၢ်ပၢၢ်အဲၣ်ဒိးမၤလိဝဲန့ၣ် လဲၤနုာ်လီၤလၢ Facebook page ညါပူၤ ဒီးလဲၤဃုထံၣ်န့ၢ်ဝဲ ဒီးလဲၤမၤလိန့ၢ်ဝဲသ့စ့ၢ်ကီးန့ၣ်လီၤ. ဒီးဆူမဲာ်ညါတမံၤန့ၣ်မ့ၢ်ဝဲဒၣ် effective youth ministry training အဝဲန့ၣ်ပမၤအီၤကိးနံၤဒဲး လီၤဆီဒၣ်တၢ်လၢပသးစၢ်ခိၣ်နၢ်သ့ၣ်တဖၣ် လၢမၤတၢ်လၢကီၢ်တီမ့ၢ်ဂ့ၤ, ကဝီၤတီမ့ၢ်ဂ့ၤ, တုၤဒၣ်လၢတၢ်အိၣ်ဖှိၣ်တီမ့ၢ်ဂ့ၤဘၣ်နီၤ, ကိးနံၤဒဲးပမၤလိအီၤ. ဒီးအဝဲန့ၣ်တၢ်မၤလိအတၢ်ပညိၣ်ကွၢ်စိအီၤန့ၣ် လၢကဟ့ၣ်တၢ်ကူၣ်သ့တၢ်သ့ၣ်ညါအါထီၣ် လၢပသးစၢ်ခိၣ်နၢ်သ့ၣ်တဖၣ် ဒ်ခ့ခါဆၢကတီၢ်အတၢ်လိၣ်အသိး လၢသးစၢ်တၢ်ဖံးတၢ်မၤအပူၤ ကမၤဘၣ်အီၤလ့ၤတူၢ်လ့ၤတီၤ ထီၣ်ဘးအါန့ၢ်ဒံးအလီၢ်အသိးန့ၣ် မ့ၢ်တၢ်မၤလိစ့ၢ်ကီးလၢသးစၢ်ခိၣ်နၢ်သ့ၣ်တဖၣ်အဂီၢ် ဒီးပမၤလိအီၤကိးနံၤဒဲးစ့ၢ်ကီးန့ၣ်လီၤ. ဒီးဆူမဲာ်ညါတမံၤန့ၣ်မ့ၢ်ဝဲဒၣ် တလါတဘျီသးစၢ်တၢ်ရ့လိာ်မုာ်သကိး ဒီးတၢ်မၤလိသကိးလံာ်စီဆှံဘၣ်နီၤ, ပကိးလၢ monthly youth fellowship and Bible study အဝဲပမၤလိအီၤ လါအကတၢၢ်တနွံဘၣ်နီၤ, လါကီလါဒဲးအကတၢၢ်တနွံလၢ Saturday န့ၣ် ပမၤလိအီၤ, ဒီးတၢ်မၤလိလံာ်အီၤန့ၣ် ပဟံးန့ၢ်အီၤလၢပထုးထီၣ်ဝဲဒၣ်လၢပဝဲၤကျိၤထုးထီၣ်ဝဲဒၣ် ပတဲလၢ Youth Bible Study Handbook သးစၢ်တၢ်မၤလိလံာ်စီဆှံလံာ်ဟံးဃာ် ဒီးသရၣ်သရၣ်မုၣ်လၢအကွဲးတၢ်သ့ၣ်တဖၣ်န့ၣ် ဟဲနုာ်လီၤသိၣ်လိ, ဒီးပလံာ်အံၤစ့ၢ်ကီးန့ၣ် ပထုးထီၣ်ရၤလီၤဘၣ်လၢကီၢ်တၢ်အိၣ်ဖှိၣ်သ့ၣ်တဖၣ် ဒီးပနာ်သပှၢ်ကတၢၢ်စ့ၢ်ကီးလၢကကဲထီၣ်တၢ်ဆိၣ်ဂ့ၤ လီၤဆီဒၣ်တၢ်ပသရၣ်သမါသ့ၣ်တဖၣ်လၢသိၣ်လိဝဲဒၣ်သးစၢ်မ့ၢ်နီၤ, သးစၢ်တၢ်မၤလိသ့ၣ်တဖၣ်, ဒီးသးစၢ်သ့ၣ်တဖၣ်စ့ၢ်ကီး မ့ၢ်ဖးဝဲလံာ်ဝဲန့ၣ်စ့ၢ်ကီး လၢနီၢ်ကစၢ်ဒၣ်ဝဲစ့ၢ်ကီး မၤလိန့ၢ်ဘၣ်ကစၢ်အကလုၢ်ကထါသ့ၣ်တဖၣ် မၤလိဝဲသ့အဃိန့ၣ် ပစံးဘျုးဘၣ်က့ၤ သရၣ်သရၣ်မုၣ်သ့ၣ်တဖၣ်လၢအကွဲးတၢ် ဒီးန့ၣ်သိးပှၤလၢအဟံးန့ၢ်ဒီးသူလံာ်တဘ့ၣ်အံၤ ဒီးပနာ်လၢကကဲထီၣ်တၢ်ဆိၣ်ဂ့ၤစ့ၢ်ကီးန့ၣ်လီၤ. ဒီးဆူမဲာ်ညါတမံၤန့ၣ်မ့ၢ်ဒၣ်ပှၤနဲၣ်တၢ်နဲၣ်ရွဲၣ်တၢ်မၤလိ, လီၤဆီဒၣ်တၢ်တၢ်မၤလိဝဲန့ၣ် ပမၤလိဝဲဒၣ်လၢပကီၢ်သးစၢ်ပှၤနဲၣ်တၢ် ကျဲးစၢးကရၢနဲၣ်ရွဲၣ်သ့ၣ်တဖၣ်အဂီၢ်, တနံၤတဘျီလၢနံၣ်ကတၢၢ် တချုးလၢပဝဲၤကျိၤတၢ်အိၣ်ဖှိၣ်ခံဘျီတဘျီန့ၣ် အိၣ်ဒီးတၢ်ထံၣ်လိာ်သး, ဒီးန့ၣ်သိး ပကခံကွၢ်စီကွၢ်က့ၤ ပတၢ်ဖံးတၢ်မၤသ့ၣ်တဖၣ်အကျါန့ၣ် ပအိၣ်စ့ၢ်ကီးတၢ်မၤလိဘၣ်နီၤ, လၢပသးစၢ်ခိၣ်နၢ်သ့ၣ်တဖၣ် လီၤဆီဒၣ်တၢ်လၢ သးစၢ်ပှၤနဲၣ်တၢ်သ့ၣ်တဖၣ် ကျဲးစၢးကရၢနဲၣ်ရွဲၣ်သ့ၣ်တဖၣ်အဂီၢ်, ဒီးတနံၤမၤတနံၤဒ် ပကီၢ်ကျဲးစၢးကရၢနဲၣ်ရွဲၣ်သ့ၣ်တဖၣ် ပသးစၢ်ဝဲၤကျိၤပှၤနဲၣ်တၢ်သ့ၣ်တဖၣ် အဝဲသ့ၣ်တဖၣ်အတၢ်ဟ့ၣ်ကူၣ်ဆှၢထီၣ်အသိးန့ၣ် ပသုးကျဲၤန့ၢ်အီၤတၢ်မၤလိခိၣ်တီသ့ၣ်တဖၣ်, ဒီးတနံၤညါအံၤ ပမၤလိဘၣ်တၢ်ဂ့ၢ်န့ၣ် မ့ၢ်ဝဲဒၣ် ဘျၢထံခရံာ်ဖိဒီးတၢ်ကရူၢ်ကရၢဂၤသ့ၣ်တဖၣ်, ဒီးမ့ၢ်တၢ်ဆိၣ်ဂ့ၤဒီးပခိၣ်နၢ်သ့ၣ်တဖၣ်အဂီၢ်လၢမၤလိန့ၢ်တၢ်, စံးဘျုးဘၣ်စ့ၢ်ကီးသရၣ် Doctor အီနဲညိၣ် လၢတၢ်ဟ့ၣ်ခီဟ့ၣ်နီၤစ့ၢ်ကီးန့ၣ်လီၤ. တၢ်ဒိးစဲးလံာ်စီဆှံ ဒီးပအိၣ်ဒီးကိးနံၤဒဲးန့ၣ် ပအိၣ်ဒီးတၢ်ဒိးစဲးလံာ်စီဆှံ, လံာ်စီဆှံအသီခံဘ့ၣ် အလီၢ်လံၤခံဘ့ၣ် ကိးနံၤဒဲးမ့ၢ်နီၤ, ပအိၣ်ဒီး ပဝဲၤကျိၤသုးကျဲၤထုးထီၣ်န့ၣ် ခီဖျိလၢပသရၣ်သရၣ်မုၣ်သ့ၣ်တဖၣ် တၢ်သုးမၤစၢၤပှၤအဃိန့ၣ် ပထုးထီၣ် တၢ်သံကွၢ်တၢ်စံးဆၢသ့ၣ်တဖၣ်, ဒီးပရၤလီၤအီၤဆူကီၢ်, ဒီးကီၢ်စ့ၢ်ကီးရၤလီၤအီၤဆူသူၣ်ဘီၣ်သးစၢ်သ့ၣ်တဖၣ် လၢတၢ်ဒိးစဲးလံာ်စီဆှံလၢတနံၤဘၣ်တနံၤအဂီၢ်, ဒီးတၢ်ပညိၣ်ကွၢ်စိန့ၣ် မ့ၢ်ဒ်သိး သးစၢ်သ့ၣ်တဖၣ်ကအဲၣ်ဖးအါထီၣ်လံာ်စီဆှံ ဒီးမၤလိနၢ်ပၢၢ်အါထီၣ်လံာ်စီဆှံအဂီၢ်စ့ၢ်ကီးန့ၣ်လီၤ. ဒီး 2022 နံၣ် တၢ်ကီတၢ်ခဲ တၢ်ကွၢ်ဆၢၣ်မဲာ်သ့ၣ်တဖၣ်မ့ၢ်အိၣ်ဒၣ်က့ၤန့ၣ် ပထံၣ်ဘၣ်ဝဲဒၣ်လၢ ပကီၢ်သးစၢ်အါဒံအါဂၤမ့ၢ်နီၤ သူၣ်ဆူၣ်သးဂဲၤလၢတၢ်ဖးလံာ်စီဆှံ တၢ်မၤလိဒီးတၢ်ဒိးစဲးလံာ်စီဆှံတဘျီလၢအဂီၢ်န့ၣ် ပစံးဘျုးဘၣ်အဝဲသ့ၣ်တဖၣ်, ဒီးကီၢ်လၢအဒိးစဲးဝံၤဒီးဟဲက့ၤဟ့ၣ်ထီၣ်ပှၤ ပှၤလၢမၤန့ၢ်ခိၣ်ပာ်တၢခံသၢန့ၣ် ပလၢပဝဲၤကျိၤတခီ ပသရၣ်သရၣ်မုၣ်သ့ၣ်တဖၣ် ကွၢ်က့ၤဝဲဒၣ်, ဒီးတၢ်ဆၢသ့ၣ်တဖၣ်န့ၣ် ပထုးထီၣ်က့ၤအီၤ လၢပှၤလၢမၤန့ၢ်ခိၣ်ပာ်တၢခံသၢလွံၢ်, ဒီးညီနုၢ်န့ၣ် ပဟ့ၣ်က့ၤအီၤခိၣ်ဖးဖဲ ပှၤကညီဘျၢထံခဝ့ၡၢၣ်ကမျၢၢ်တၢ်အိၣ်ဖှိၣ် ပသးစၢ်တၢ်ဘါအဆၢကတီၢ်န့ၣ်လီၤ. ဒီးတၢ်ရဲၣ်တၢ်ကျဲၤဆူညါတခါန့ၣ်မ့ၢ်ဝဲဒၣ် Weekly Inspiration and Motivational Message for Youth အဝဲတၢ်ရဲၣ်တၢ်ကျဲၤအီၤန့ၣ် ဒ်သိးပသးစၢ်သ့ၣ်တဖၣ်တၢ်ကဟ့ၣ်ဂံၢ်ဟ့ၣ်ဘါအဂီၢ်န့ၣ် တနွံတဘျီမ့ၢ်ခံနွံတဘျီန့ၣ် ပတီၣ်ထီၣ်ဝဲဒၣ်မ့ၢ်နီၤ တၢ်ဟ့ၣ်ဂံၢ်ဟ့ၣ်ဘါတၢ်ကစီၣ်ဖိလၢ video clip ကအိၣ်ဝဲဒၣ် 15 မံးနံး 20 ပတီၣ်ထီၣ်လၢပ Facebook page ဖီခိၣ် ဒ်သိးပသးစၢ်သ့ၣ်တဖၣ်ဖဲချုးဆၢကတီၢ်မ့ၢ်နီၤ ကလဲၤနုာ်လီၤကွၢ်ဒီး တၢ်ဟ့ၣ်ဂံၢ်ဟ့ၣ်ဘါသ့ၣ်တဖၣ်ကနၣ်ဘၣ်ဝဲ ကကဲထီၣ်က့ၤတၢ်ဆိၣ်လၢအဂီၢ်ဒီးပကတဲာ်ကတီၤန့ၢ်အီၤ အဝဲန့ၣ်အိၣ်ဝဲဒၣ်စ့ၢ်ကီး ပတီၣ်ထီၣ်အီၤလၢပ Facebook page အဖီခိၣ် လၢအမ့ၢ်ဝဲဒၣ် KBC Department for Youth Work Facebook page ဖီခိၣ်န့ၣ် ပလဲၤနုာ်ကွၢ်ဒီးပကထံၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးဆူမဲာ်ညါတမံၤန့ၣ် မ့ၢ်တၢ်မၤဂ့ၤထီၣ်က့ၤတၢ်သူၣ်ထီၣ် ပအိၣ်ဒီးပခိၣ်ပနၢ်လၢလၢပူၤတ့ၢ်သ့ၣ်တဖၣ် အဝဲသ့ၣ်တဖၣ်အတၢ်ဂုာ်ကျဲးစၢး အတၢ်ထံၣ်စိ ဒီးန့ၢ်သကိး ဒီးပတၢ်အိၣ်ဖှိၣ်သ့ၣ်တဖၣ်တၢ်မၤသကိးတၢ်ဒီးပှၤအဃိန့ၣ် ပအိၣ်ဒီးတၢ်န့ၢ်သါဃံလၤ လၢမ့ၢ်ဝဲဒၣ်ပသးစၢ်ဝဲၤကျိၤဟံၣ် ဒီးပသူအီၤလၢပမၤသကိးတၢ်သ့ၣ်တဖၣ်ကအိၣ်ကဆိးအဂီၢ်မ့ၢ်ဂ့ၤ, တၢ်မၤလိမၤဒိးအဂီၢ်မ့ၢ်ဂ့ၤ, ပသူအီၤလၢပဝဲၤကျိၤဝဲၤဒၢးသ့ၣ်တဖၣ်အဂီၢ်မ့ၢ်ဂ့ၤ, ပသးစၢ်လၢဟဲထီၣ်တၢ်မၤလိသ့ၣ်တဖၣ်ကအိၣ်ကဆိးအဂီၢ်မ့ၢ်ဂ့ၤအဃိန့ၣ် ပထံၣ်ဘၣ်ဒီးမ့ၢ်တၢ်ဆိၣ်ဂ့ၤဖးဒိၣ်, ဒီးဒ်တၢ်သူၣ်ထီၣ် အဝဲအနံၣ်လါကအိၣ်ကၢအိၣ်ခိးအဂီၢ်အသိးန့ၣ် တဘျီဘၣ်တဘျီပဘၣ်စံးဘီက့ၤအီၤ မၤက့ၤ renovation သ့ၣ်တဖၣ်အိၣ်ဝဲဒၣ်မ့ၢ်နီၤ. တဘျီဘၣ်တဘျီစ့ၢ်ကီး ပစံးဘျုးဘၣ်က့ၤပကီၢ်တၢ်အိၣ်ဖှိၣ်သ့ၣ်တဖၣ်လၢအဆီၣ်ထွဲမၤသကိးတၢ်ဒီးပှၤလၢတၢ်ဘီဂ့ၤထီၣ်က့ၤတၢ်သူၣ်ထီၣ်, ဒီးတနံၤညါအံၤစ့ၢ်ကီးန့ၣ် လီၤဆီပအိၣ်စ့ၢ်ကီးတၢ်တိာ်မ့ၢ်နီၤ, တၢ်တိာ်လၢပကမၤဂ့ၤထီၣ်က့ၤ လီၤဆီဒၣ်တၢ်လၢပထံအကျိသ့ၣ်တဖၣ် အယိၤဆ့ပၢ်သ့ၣ်တဖၣ်မ့ၢ်ဂ့ၤ, ပဃီသွါသ့ၣ်တဖၣ်မ့ၢ်ဂ့ၤ, လၢအရေးပေါ်လှေကားမ့ၢ်နီၤ, ပကိးဝဲဒၣ်လၢ တၢ်မ့ၢ်ကဲထီၣ်တမံၤမ့ၢ်ပကစံၣ်လီၤလၢအလီၢ်ခံအဂီၢ်န့ၣ် ပဃီအိၣ်ဝဲဒၣ် ဘၣ်ဆၣ်က့နံၣ်ယံာ်လါယံာ်အသး ပတသူအီၤတသ့ဒီးမ့ၢ်နီၤ. အဝဲန့ၣ်မ့ၢ်စ့ၢ်ကီးတၢ်တမံၤလၢပကဘၣ်ဘီက့ၤအီၤ ဒီးတၢ်အလိၤသ့ၣ်တဖၣ်အိၣ်ဝဲဒၣ် အဃိတနံၤညါအံၤ ပအိၣ်ဒီးတၢ်တိာ်လၢပကဘီဂ့ၤထီၣ်က့ၤတၢ်အိၣ်ဝဲဒၣ်အါမးအီၤနီၤ. ဒ်န့ၣ်အသိးလၢပတၢ်အိၣ်ဖှိၣ်ဖိလံၤသ့ၣ်တဖၣ် ဒီးန့ၣ်အသိးပခဝ့ၡၢၣ်ဖိလံၤသ့ၣ်တဖၣ် အတၢ်မၤသကိးတၢ်ဒီးပှၤ လၢအပူၤကွံာ် လၢတဘျီဘၣ်တဘျီအဃိန့ၣ် ပစံးဘျုးဘၣ်သု ဒီးပနာ်သပှၢ်ကတၢၢ်လၢသုကသ့ၣ်နီၣ်ပှၤလၢတၢ်ထုကဖၣ် ဒီးမၤသကိးတၢ်ဒီးပှၤစ့ၢ်ကီးန့ၣ်လီၤ. တၢ်မၤသကိးတၢ်ဒီးကရူၢ်ကရၢတဂၤသ့ၣ်တဖၣ် ဒ်တၢ်ဖံးတၢ်မၤအကျိၤကတၢ်ဘၣ်ထွဲအိၣ်အသိး တမၤသကိးတၢ်ဒီး MBC ကီၢ်ပယီၤဘျၢထံခဝ့ၡၢၣ်မ့ၢ်ဂ့ၤ, ဟီၣ်ခိၣ်ဒီဖျၢၣ်ကညီဘျၢထံသးစၢ်တၢ်ရ့လိာ်မုာ်သ့ၣ်တဖၣ် လၢကရၢစ့ၢ်ကီးန့ၣ် ပမၤသကိးတၢ်န့ၣ်လီၤ. ဒီးဆူမဲာ်ညါတမံၤန့ၣ် ခဝ့ၡၢၣ်ကမျၢၢ်တၢ်အိၣ်ဖှိၣ်ကတီၢ်တၢ်သတြီၤသ့ၣ်တဖၣ်နီၤ, ဖဲပှၤကညီဘျၢထံခဝ့ၡၢၣ်ကမျၢၢ်တၢ်အိၣ်ဖှိၣ်ဆၢကတီၢ်န့ၣ် ပသးစၢ်သ့ၣ်တဖၣ်လၢတၢ်ပာ်ဖျါထီၣ် အဝဲသ့ၣ်တဖၣ်အတၢ်လၢမ့ၢ်ဂ့ၤ, တၢ်မၤလၤကပီၤကစၢ်ယွၤမ့ၢ်ဂ့ၤ, ပအိၣ်ဒီးတၢ်သတြီၤသ့ၣ်တဖၣ် ဘၣ်ဆၣ်က့န့ၣ် ခီဖျိလၢ ထံကီၢ်တၢ်အိၣ်သး ဒီးတၢ်အိၣ်သးကလုာ်ကလုာ်အဃိန့ၣ် ပှၤကညီဘျၢထံခဝ့ၡၢၣ် ပတမၤဘၣ်ကမျၢၢ်တၢ်အိၣ်ဖှိၣ်လၢမဲာ်သကိးမဲာ်အဃိန့ၣ် ပသုကလဲၤကတဲာ်ကတီၤက့ၤ ဘၣ်ထွဲဒီးတၢ်သးဝံၣ်သတြီၤသ့ၣ်တဖၣ်လၢ online ဒီး 2022 နံၣ်စ့ၢ်ကီး ပထံၣ်ဘၣ်ဝဲဒၣ်လၢပသးစၢ်အါဒံအဂၤ ပတၢ်အိၣ်ဖှိၣ်ပကီၢ်သ့ၣ်တဖၣ် အဝဲသ့ၣ်တဖၣ်နုာ်လီၤသတြီၤတၢ်မ့ၢ်နီၤ လၢတၢ်သးဝံၣ်သ့ၣ်တဖၣ် ဒီးခီဖျိလၢပထံၣ်ဘၣ်ဝဲဒၣ်မ့ၢ်စ့ၢ်ကီးတၢ်တမံၤ လၢတၢ်ပနီၣ်တမံၤ လၢထံကီၢ်တၢ်အိၣ်သးမ့ၢ်အိၣ်ကလုာ်ကလုာ်ဘၣ်ဆၣ်က့န့ၣ် ပစံးထီၣ်ပတြၢၤဘၣ်ကစၢ်ယွၤ ဒီးန့ၣ်အသိးပမၤလၤကပီၤဘၣ်ကစၢ်ယွၤလၢတၢ်သးဝံၣ်စံးထီၣ်ပတြၢၤယွၤမ့ၢ်ဂ့ၤ, ပပာ်ဖျါထီၣ်ဘၣ်ပသးစၢ်သ့ၣ်တဖၣ်အတၢ်ဟူးတၢ်ဂဲၤမ့ၢ်ဂ့ၤ, တၢ်ပာ်ဖှိၣ်မၤသကိးတၢ်ဂ့ၤ အဃိန့ၣ် ပစံးဘျုးဘၣ်သရၣ်သမူသ့ၣ်တဖၣ် လၢကွဲးထုးဒီးတၢ်သးဝံၣ် ဒီးန့ၣ်အသိးသးစၢ်ကိးနီၢ်ဂၤဒဲးလၢနုာ်လီၤဒီးမၤလၤကပီၤယွၤလၢတၢ်သးဝံၣ်သတြီၤတဘျီအံၤဃီစ့ၢ်ကီးန့ၣ်လီၤ. ဒီးတၢ်ကတိၤလၢခံန့ၣ် ပစံးဘျုးဘၣ်က့ၤကစၢ်ယွၤ လၢဃုထၢပှၤ လၢပကမၤဘၣ်တၢ်ဖံးတၢ်မၤမ့ၢ်နီၤ, တၢ်လၢတဂၤလၢပလီၢ်ပကျဲသနၢၣ်ဒၣ်ဝဲ တနီၤပမ့ၢ်ဒၣ်လၢခဝ့ၡၢၣ်ကတီၢ်, ကီၢ်ပတီၢ်, ကဝီၤပတီၢ်, တၢ်အိၣ်ဖှိၣ်ကတီၢ်, တၢ်မၢလီၤကတီၢ်ဒၣ်လဲာ်န့ၣ် တဂၤလၢပလီၢ်ပကျဲသနၢၣ်ဒၣ်ဝဲန့ၣ် ပမၤဘၣ်ကစၢ်ယွၤတၢ်ဖံးတၢ်မၤ ဒ်မူဒါခွဲးယာ်အိၣ်ဒီးပှၤအသိးအဃိသတးန့ၣ် ပစံးဘျုးဘၣ်ကစၢ်ယွၤအဘျုးဖးဒိၣ်မး, ဒီးပစံးဘျုးဘၣ်ကစၢ်ယွၤလၢဆိၣ်ဂ့ၤပှၤ ဒီးဆှၢပှၤလၢပှဲၤကျိာ်တၢ်ဖံးတၢ်မၤ, ဒီးန့ၣ်အသိး လၢတၢ်လဲၤခီဖျိတၢ်အိၣ်သးအဖီခိၣ်န့ၣ် ပမၤလိန့ၢ်အါထီၣ်တၢ် လၢပကတဲာ်ကတီၤပသးဆူညါ လၢပတၢ်ဖံးတၢ်မၤသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပစံးဘျုးဘၣ် ပှၤကညီဘျၢထံခဝ့ၡၢၣ်ခိၣ်နၢ်, ကီၢ်ခိၣ်ကီၢ်နၢ်, ကီၢ်ဝဲၤကျိၤ, ကရၢပှၤနဲၣ်တၢ်ခိၣ်နၢ်သ့ၣ်တဖၣ်, ပှၤဟ့ၣ်ကူၣ်ဟ့ၣ်ဖးတၢ်သ့ၣ်တဖၣ်ကိးနီၢ်ဂၤဒဲး လၢဆီၣ်ထွဲပှၤ ဟ့ၣ်ကူၣ်ဟ့ၣ်ဖးမၤသကိးတၢ်ဒီးပှၤ ဘါထုကဖၣ်န့ၣ်ဒီးပဝဲၤကျိၤအဂီၢ်အဃိန့ၣ်လီၤ. န့ၣ်အသိးပစံးဘျုးဘၣ်ခဝ့ၡၢၣ်ဖိလံၤကိးနီၢ်ဂၤဒဲး လၢသုတၢ်သူၣ်အိၣ်သးအိၣ် သုတၢ်မၤသကိးတၢ်ဒီးပှၤ ဒီးဆီၣ်ထွဲပှၤလၢတၢ်ကိးကပၤဒဲး လၢပဝဲၤကျိၤတၢ်ဖံးတၢ်မၤအတၢ်ရဲၣ်ထီၣ်ထီအဂီၢ်စ့ၢ်ကီးန့ၣ်လီၤ. ပဆၢမုၢ်လၢ်စ့ၢ်ကီး လၢခိၣ်နၢ်သရၣ်သမါ ခဝ့ၡၢၣ်ဖိလံၤကိးနီၢ်ဂၤဒဲး ကသ့ၣ်နီၣ်ပှၤလၢတၢ်ထုကဖၣ် အိၣ်ဒီးတၢ်ဟ့ၣ်ကူၣ်ဟ့ၣ်ဖး တၢ်ဆီၣ်ထွဲပှၤလၢကျဲသနၢၣ်သနၢၣ် ဒ်သိးပဝဲၤကျိၤတၢ်ဖံးတၢ်မၤသ့ၣ်တဖၣ် ကဒိၣ်ထီၣ်ထီထီၣ် ဒီးကဲထီၣ်က့ၤတၢ်ဘျုးတၢ်ဆိၣ်ဂ့ၤဒိၣ်အါ လၢပဖိပလံၤသူၣ်ဘီၣ်သးစၢ်သ့ၣ်တဖၣ်အဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ကစၢ်ယွၤအဘျုးဖးဒိၣ်မး လၢတၢ်ပာ်မူပှၤတုၤမုၢ်မဆါတနံၤညါအံၤန့ၣ်လီၤ. လၢ 2023 နံၣ် ပှၤကညီဘျၢထံခဝ့ၡၢၣ် ဝဲၤကျိၤလၢသးစၢ်တၢ်မၤအဂီၢ် ဒီးတနံၤညါတၢ်တိာ်ထူစ့ၢ်ကီးန့ၣ် မ့ၢ်ဝဲဒၣ်သ့ၣ်ညါမူဒါဂဲၤလိာ်အါန့ၣ်လီၤ. ဒီးလၢတနံၤညါအံၤစ့ၢ်ကီးန့ၣ် ယသးအိၣ်ဟ့ၣ်ဂံၢ်ဟ့ၣ်ဘါဟ့ၣ်ခီဟ့ၣ်နီၤဝဲဒၣ်ကစၢ်ယွၤကလုၢ်ကထါ ခီဖျိလၢတၢ်တိာ်ထူအဝဲအံၤစ့ၢ်ကီးန့ၣ်လီၤ. တၢ်ကတိၤလၢညါ မ့ၢ်ဝဲဒၣ်ဒ်န့ၣ်လီၤ. ပှၤကညီကိးဂၤဒဲးလၢ အဟဲအိၣ်ဖျဲၣ်ထီၣ်ဝဲဒၣ်ဆူဟီၣ်ခိၣ်မဲာ်ဖံးဖီခိၣ်အံၤအီၤန့ၣ် အိၣ်ဒီးအတၢ်န့ၢ်သါ ခံမံၤစုာ်စုာ်လၢအထံကီၢ်ဒၣ်ဝဲအပူၤန့ၣ်လီၤ. ဒီးတမံၤအီၤန့ၣ်ဒ်မ့ၢ်ဝဲဒၣ် opportunity လၢမ့ၢ်တၢ်ခွဲးတၢ်ယာ်, ဒီးခံမံၤတမံၤအီၤန့ၣ်မ့ၢ်ဝဲဒၣ် responsibility လၢမ့ၢ်မူဒါန့ၣ်လီၤ. လၢတၢ်အဝဲအံၤခံမံၤအဖီခိၣ်စ့ၢ်ကီးန့ၣ် အါဒၣ်တက့ၢ်အဂီၢ်န့ၣ် ပဝဲပှၤကူပှၤကညီအန့ဆၢၣ်အသိးန့ၣ် တၢ်ခွဲးတၢ်ယာ်အီၤန့ၣ်ဒုး ပပာ်လုၢ်ပာ်ပှ့ၤအါန့ၢ်ဒံးမူဒါန့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး တနံၤညါအံၤတၢ်လၢ ပကဘၣ်ပာ်သူၣ်ပာ်သးတမံၤအဂီၢ်န့ၣ် တၢ်လၢပဒုးဆူၣ်ထီၣ်ပသးအဂံၢ်အဘါတမံၤအဂီၢ်န့ၣ် မ့ၢ်ဝဲဒၣ် မူဒါလၢအမ့ၢ် responsibility စ့ၢ်ကီးန့ၣ် ပကဘၣ်သ့ၣ်ညါအီၤ ပကဘၣ်မၤလၢပှဲၤအီၤန့ၣ်လီၤ. ပအိၣ်ဝဲဒၣ်သၢကလုာ်, တၢတကလုာ်န့ၣ် မ့ၢ်ဝဲဒၣ် ပှၤလၢအသ့ၣ်ညါဝဲဒၣ်အမူဒါန့ၣ်လီၤ. ခံမံၤတမံၤဒီးခံကလုာ်တကလုာ်အဂီၢ်န့ၣ်ဒုး ပှၤလၢအသ့ၣ်ညါမူဒါ ဘၣ်ဆၣ်တမၤလၢပှဲၤဝဲဒၣ်န့ၣ်ဘၣ်. ဒီးသၢမံၤတမံၤ မ့တမ့ၢ်သၢကလုာ်တကလုာ်အဂီၢ်န့ၣ် ပှၤလၢအသ့ၣ်ညါမူဒါဒီးမၤလၢပှဲၤဝဲန့ၣ်လီၤ. လၢပှၤသၢကလုာ်အံၤအကျါအဂီၢ်န့ၣ်ဒုး လၢမ့ၢ်ကပတဲတ့ၢ်အသိး တၢတကလုာ်လၢအမ့ၢ်ပှၤလၢအတသ့ၣ်ညါဝဲဒၣ်မူဒါ, ဒီးခံကလုာ်တကလုာ်လၢအမ့ၢ်ပှၤလၢအသ့ၣ်ညါမူဒါဘၣ်ဆၣ်တမၤလၢပှဲၤဝဲဒၣ်န့ၣ်ဘၣ်. ဒီးသၢကလုာ်တကလုာ်အဂီၢ်န့ၣ်ဒုး ပှၤလၢအသ့ၣ်ညါဝဲဒၣ်မူဒါဒီးမၤလၢပှဲၤအကျါအဂီၢ်န့ၣ် အဝဲသ့ၣ်တဖၣ် ပကဘၣ်မ့ၢ်ပှၤလၢအသ့ၣ်ညါမူဒါဒီးမၤလၢပှဲၤ, သ့ၣ်ညါမူဒါဒီးပကဘၣ်ဂဲၤလိာ်အါဝဲဒၣ်န့ၣ်လီၤ. ဘၣ်ထွဲဒီး တၢ်တိာ်ဆူအဝဲန့ၣ် ယနီၤဖးလီၤဝဲဒၣ်တၢ်နီၤဖးသၢဘီန့ၣ်လီၤ. တၢတဘီအဂီၢ်န့ၣ် သ့ၣ်ညါဒီးဂဲၤလိာ်အါထီၣ်ပမူဒါလၢ တၢ်ရ့လိာ်သးဒီးယွၤ, ဒီးအိၣ်မူပာ်ဖျါယွၤအလၤကပီၤန့ၣ်လီၤ. တုၤမ့ၢ်ပတဲလၢတၢ်ရ့လိာ်သးဒီးယွၤအံၤအီၤန့ၣ် ပှၤစူၢ်က့ၤနာ်က့ၤတၢ်ကိးဒံနီၢ်ဂၤဒဲးအမူအဒါ တနံၤဘၣ်တနံၤန့ၣ် ကဘၣ်မၤလၢပှဲၤဝဲဒၣ်န့ၣ်လီၤ. ဒီးလၢတၢ်ရ့လိာ်သးဒီးယွၤအပူၤအီၤန့ၣ် ခီဖျိလၢကျဲခံဘိ, တၢတဘိအီၤန့ၣ်မ့ၢ်ဝဲဒၣ် ခီဖျိလၢတၢ်ထုကဖၣ်န့ၣ်လီၤ. မုၢ်မဆါတနံၤညါအံၤန့ၣ် တၢ်ကီတၢ်ခဲ တၢ်မၤအသးသ့ၣ်တဖၣ် တၢ်အိၣ်သးသ့ၣ်တဖၣ်အံၤအီၤန့ၣ် မ့ၢ်တၢ်လၢအဃ့ပှၤလၢ ပတၢ်ရ့လိာ်သးဒီးကစၢ်ယွၤကဘၣ်အါထီၣ်ကဘၣ်ဆူၣ်ထီၣ်, ဒီးခီဖျိလၢတၢ်ထုကဖၣ်စ့ၢ်ကီးန့ၣ်လီၤ. တၢ်ကတိၤတဘီန့ၣ်တဲဝဲဒၣ် No prayer is little for God. တၢ်ထုကဖၣ်လၢအဆံးဝဲဒၣ်လၢကစၢ်ယွၤအဂီၢ်န့ၣ် တအိၣ်ဝဲဒၣ်န့ၣ်ဘၣ်. အခီပညီန့ၣ်ဒုး ပနၢ်ပၢၢ်အီၤသ့ဝဲဒၣ်လၢ တၢ်ထုကဖၣ်ကိးထံၣ်ဒဲးန့ၣ် ကစၢ်ယွၤပာ်လုၢ်ပာ်ပှ့ၤဝဲဒၣ်န့ၣ်လီၤ. ထဲတမံၤအံၤန့ၣ် လၢတၢ်ထုကဖၣ်အပူၤအီၤန့ၣ်ဒုး ကဘၣ်အိၣ်ဒီးမနုၤလဲၣ်န့ၣ် ကဘၣ်အိၣ်ဒီးတၢ်စူၢ်တၢ်နာ်န့ၣ်လီၤ. 1 သ့းစၤလနံ အဆၢဒိၣ် 5 အဆၢဖိ 17 န့ၣ် ပာ်ဖျါထီၣ်ဝဲဒၣ်လၢ ဘါထုကဖၣ်တထံၣ်ဃီတက့ၢ်. ပမူပဒါလၢအမ့ၢ်တၢ်ထုကဖၣ် တၢ်ကတိၤတၢ်ဒီးကစၢ်ယွၤအံၤအီၤန့ၣ်ဒုး ပကဘၣ်ဂဲၤလိာ်အါထီၣ်ဝဲဒၣ်ကိးနံၤဒဲးန့ၣ်လီၤ. လံာ်ရိမ့ၤအဆၢဒိၣ် 12 အဆၢဖိ 12 စ့ၢ်ကီးပာ်ဖျါထီၣ်ဝဲဒၣ်လၢ လၢတၢ်ထုကဖၣ်အဂ့ၢ်န့ၣ် မၤသပှၢ်ပှၢ်တက့ၢ်. ပကဘၣ်ပှ့ၤက့ၤဝဲဒၣ်အဆၢကတီၢ်သ့ၣ်တဖၣ် ခီဖျိလၢပဂဲၤလိာ်အါထီၣ် ပမူပဒါလၢအမ့ၢ်တၢ်ကတိၤတၢ်ဒီးကစၢ်ယွၤန့ၣ်လီၤ. ဒီးဒ်န့ၣ်အသိး ပရ့လိာ်ပသးဒီးကစၢ်ယွၤလၢတၢ်ထုကဖၣ်ဝံၤအလီၢ်ခံစ့ၢ်ကီးန့ၣ် ကဘၣ်အိၣ်စ့ၢ်ကီးဒီးတၢ်ဖးယွၤအကလုၢ်ကထါန့ၣ်လီၤ. အဝဲအံၤစ့ၢ်ကီးန့ၣ် မ့ၢ်ဝဲဒၣ်ကျဲတဘိလၢပရ့လိာ်ပသးဒီးကစၢ်ယွၤဒီး မ့ၢ်မူဒါတမံၤလၢပကဘၣ်ဂဲၤလိာ်အါထီၣ်ဝဲဒၣ်ကိးနံၤဒဲးန့ၣ်လီၤ. R.A. Torrey အီၤန့ၣ်ဒုး အဝဲတဲဝဲဒၣ်တၢ်ကတိၤတဘီလၢမ့ၢ် Every Christian who does not study, really study the Bible every day is a fool. ခီပညီပာ်ဖျါထီၣ်ဝဲဒၣ်လၢပှၤခရံာ်ဖိတဂၤလၢ အတမၤလိကစၢ်ယွၤအကလုၢ်ကထါ, မ့တမ့ၢ်ဘၣ်ဒီးပစံးသ့ဝဲဒၣ်လၢအတဖးယွၤအကလုၢ်ကထါအံၤအီၤန့ၣ် မ့ၢ်ပှၤပျုၢ်တဂၤန့ၣ်လီၤ. တုၤမ့ၢ်ပစံးလၢပှၤပျုၢ်အဂီၢ်န့ၣ်ဒုး ခီပညီအဝဲ အ sense အဂီၢ်န့ၣ်ဒုး လၢအမ့ၢ်တၢ်သ့ၣ်ညါလီၤက့ၤသးအံၤအီၤန့ၣ်ဒုး လီၤမၢ်ကွံာ်ဝဲဒၣ်. တုၤမ့ၢ်တၢ်သ့ၣ်ညါလီၤက့ၤမ့ၢ်လီၤမၢ်အဂီၢ်န့ၣ်ဒုး တၢ်ဂ့ၤတၢ်အၢန့ၣ် နီၤဖးဝဲတဘၣ်လၢၤဘၣ်. မၤဒၣ်ဒ်အသးဆှၢအီၤအသိးန့ၣ်လီၤ. အဃိန့ၣ်ဒီးတနံၤညါအံၤန့ၣ် အဝဲသ့ၣ်တဖၣ်န့ၣ် ပကဘၣ်မ့ၢ်ပှၤလၢ အမၤလၢပှဲၤပမူပဒါ, ပကဘၣ်ဂဲၤလိာ်အါထီၣ်ပမူပဒါ လၢအမ့ၢ်တၢ်ဖးဝဲဒၣ်ကစၢ်ယွၤအကလုၢ်ကထါ, လၢပကနၢ်ဟူဘၣ်ဝဲဒၣ်ယွၤအတၢ်ကတိၤတၢ်ဒီးပှၤ, ဒီးပကအိၣ်မူအါထီၣ်ဒ်ယွၤအတၢ်ဘၣ်သးအဂီၢ်န့ၣ်လီၤ. လံာ်လီၣ်ဖျါအဆၢဒိၣ် 1 အဆၢဖိ 3 န့ၣ် ပာ်ဖျါထီၣ်လၢ ပှၤလၢအဖး ဒီးပှၤလၢအနၢ်ဟူဝံအကလုၢ်ကထါအံၤ, ဒီးတိၢ်န့ၢ်ဖံးဃာ်တၢ်ကွဲးအသးအိၣ်လၢအပူၤန့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဆၢကတီၢ်ဘၣ်ဘူးတ့ၢ်လီၤ. တၢ်ဆၢကတီၢ်ကီခဲဒၣ်လဲာ်က့ၤန့ၣ် မူဒါတမံၤအံၤန့ၣ်ဒုး ပကဘၣ်သ့ၣ်ညါအီၤ ဒီးပကဘၣ်ဂဲၤလိာ်အါထီၣ်အီၤ, ဒီးကမ့ၢ်တၢ်ဆိၣ်ဂ့ၤလၢပဂီၢ်န့ၣ်လီၤ. ဒီးပကဘၣ်အိၣ်မူပာ်ဖျါထီၣ်ယွၤအလၤကပီၤစ့ၢ်ကီးန့ၣ် မ့ၢ်ပမူပဒါလၢတနံၤဘၣ်တနံၤ ပကဘၣ်မၤအကျါတခါစ့ၢ်ကီးန့ၣ်လီၤ. ဖဲလၢပှၤသုးကွၢ် Gandhi interview တခါဘၣ်န့ၣ် အဝဲစံးဆၢဝဲဒၣ် ဘၣ်ထွဲဒီးကစၢ်ယ့ၣ်ၡူးခရံာ်အဂ့ၢ် ပှၤသုးကွၢ်အီၤန့ၣ် တဲဝဲဒၣ်ဒ်လဲၣ်န့ၣ် I like your Christ, but I do not like your Christians. Your Christians are so unlike Christ. ပာ်ဖျါထီၣ်ဝဲဒၣ်လၢ ယဘၣ်သူၣ်ဘၣ်သးဝဲဒၣ် ကစၢ်ယ့ၣ်ၡူးခရံာ်န့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး ယတဘၣ်သူၣ်ဘၣ်သးဝဲဒၣ်ပှၤခရံာ်ဖိသ့ၣ်တဖၣ်န့ၣ်ဘၣ်. ဘၣ်မနုၤလဲၣ်န့ၣ် ပှၤခရံာ်ဖိသ့ၣ်တဖၣ်အတၢ်အိၣ်မူန့ၣ် တလီၤဂာ်ဒီးကစၢ်ယ့ၣ်ၡူးခရံာ်န့ၣ်ဘၣ်. တနံၤဘၣ်တနံၤ ပတၢ်အိၣ်မူဒ်ပမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အသိးအဂီၢ်န့ၣ် အိၣ်မူကဲထီၣ်တၢ်လၤကပီၤလၢကစၢ်ယွၤအဂီၢ်အံၤအီၤန့ၣ် မ့ၢ်တၢ်လၢအကါဒိၣ် ဒီးမူဒါတမံၤလၢပကဘၣ်ဂဲၤလိာ်အါထီၣ်ဝဲဒၣ်န့ၣ်လီၤ. အဂ့ၢ်ဒ်လဲၣ်န့ၣ် တချုးပှၤထံၣ်ဝဲဒၣ်ကစၢ်ယ့ၣ်ၡူးခရံာ်န့ၣ် ပှၤထံၣ်ဆိဝဲဒၣ်ပှၤစူၢ်က့ၤနာ်က့ၤခရံာ် လၢမ့ၢ်ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ်လီၤ. ကလၤတံ အဆၢဒိၣ် 3 အဆၢဖိ 27 န့ၣ် ပာ်ဖျါထီၣ်ဝဲဒၣ်လၢ အဂ့ၢ်ဒ်အံၤ, ဖဲဒၣ်ပှၤဒိးဘျၢအသးဆူခရံာ်အပူၤတဖၣ်န့ၣ် မ့ၢ်အကူထီၣ်သိးထီၣ်ခရံာ်န့ၣ်လီၤ. ပဒိးဘျၢဝဲဒၣ်ပသးလၢခရံာ်အပူၤ ခီဖျိလၢပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်. အဃိန့ၣ်မ့ၢ်တၢ်လၢပာ်ဖျါထီၣ်ဝဲဒၣ်လၢပကူထီၣ်သိးထီၣ်ဝဲဒၣ်ကစၢ်ယ့ၣ်ၡူးခရံာ်န့ၣ်လီၤ. တုၤမ့ၢ်ပကူထီၣ်သိးထီၣ်ကစၢ်ယ့ၣ်ၡူးခရံာ်ကိးနံၤဒဲးအီၤန့ၣ်ဒီး မ့ၢ်တၢ်လၢပာ်ဖျါထီၣ်ဝဲဒၣ် ပှၤဂၤကထံၣ်ဝဲဒၣ် ကစၢ်ယ့ၣ်ၡူးခရံာ်လၢပတၢ်အိၣ်မူအပူၤန့ၣ်လီၤ. တၢ်ဆိကမိၣ်ဆိကမး, ပတၢ်စံးတၢ်ကတိၤ, ဃုာ်ဒီးပတၢ်ဟူးတၢ်ဂဲၤခဲလၢာ်ခဲဆ့အံၤအီၤန့ၣ် ကဘၣ်မ့ၢ်တၢ်လၢအလီၤဖျါထီၣ်ဝဲဒၣ်ကစၢ်ယွၤအလၤကပီၤအဂီၢ်န့ၣ်လီၤ. Jonathan Edwards ခီန့ၣ်ဒီး အဝဲတဲဝဲဒၣ်တၢ်ကတိၤတဘီလၢမ့ၢ် As the business of the soldier is to fight, so the business of the Christians is to be like Christ န့ၣ်လီၤ. ပာ်ဖျါထီၣ်ဝဲဒၣ်လၢ ဒ်ပှၤသုးဖိတဂၤအမူအဒါလၢအမ့ၢ် ကဘၣ်ဒုးတၢ်အသိးန့ၣ်, ပှၤခရံာ်ဖိတဂၤအတၢ်မၤ မ့တမ့ၢ်အမူအဒါအံၤစ့ၢ်ကီးန့ၣ် ကဘၣ်လီၤဂာ်ဒီးကစၢ်ယ့ၣ်ၡူးခရံာ်န့ၣ်လီၤ. လံာ်ရိမ့ၤအဆၢဒိၣ် 12 အဆၢဖိ 11 န့ၣ် ပာ်ဖျါထီၣ်ဝဲဒၣ် လၢသူၣ်လၢသးအဂ့ၢ်န့ၣ် ဂဲၤလိာ်သုသးတက့ၢ်. ပကဘၣ်ဂဲၤလိာ်အါထီၣ်ဝဲဒၣ်လၢသူၣ်လၢသးလၢ တၢ်လီၤဂာ်ဒီးကစၢ်ယ့ၣ်ၡူးခရံာ် လၢပာ်ဖျါထီၣ်ဝဲဒၣ်ယွၤလၤကပီၤကိးနံၤဒဲးအံၤအီၤန့ၣ် မ့ၢ်ပမူပဒါလၢပဘၣ်ဂဲၤလိာ်အါထီၣ်ဝဲဒၣ် တနံၤဘၣ်တနံၤန့ၣ်လီၤ. တၢ်နီၤဖးခံဘီတဘီန့ၣ်မ့ၢ်ဝဲဒၣ် သ့ၣ်ညါဂဲၤလိာ်အါထီၣ်ပမူပဒါလၢတၢ်ပာ်ဖှိၣ်မၤသကိးတၢ်လၢခရံာ်တၢ်အိၣ်ဖှိၣ်အတၢ်ဒိၣ်ထီၣ်အဂီၢ်န့ၣ်လီၤ. တၢ်အိၣ်ဖှိၣ်တၢ်ဒိၣ်ထီၣ်အဂီၢ်န့ၣ် ပဝဲကိးဒံနီၢ်ဂၤဒဲး ပမူပဒါန့ၣ်လီၤ. ပှၤစူၢ်က့ၤနာ်က့ၤတၢ် တၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဂၤဒဲးလၢကစၢ်ယွၤဟ့ၣ်န့ၢ်သါပှၤ တၢ်သ့တၢ်လၢ်လၢအလီၤဆီလိာ်သးသ့ၣ်တဖၣ်, သးအတၢ်ဟ့ၣ်လၢအလီၤဆီလိာ်သးသ့ၣ်တဖၣ်န့ၣ် ပကဘၣ်သူက့ၤဝဲဒၣ်လၢကစၢ်ယွၤအဘီအမုၢ်အဂီၢ် လီၤဆီဒၣ်တၢ်လၢတၢ်အိၣ်ဖှိၣ်အတၢ်ဒိၣ်ထီၣ်ထီထီၣ်အဂီၢ်န့ၣ်လီၤ. ဖဲကစၢ်ယွၤတ့လီၤဝဲဒၣ်ပှၤကညီ ဒ်အက့ၢ်အဂီၤအဆၢကတီၢ်န့ၣ် ပထံၣ်ဘၣ်ဝဲဒၣ်လၢ တၢ်ပာ်ဖှိၣ်မၤသကိးတၢ်အဂ့ၢ်အကျိၤစ့ၢ်ကီးလီၤ. 1 မိၤၡ့အဆၢဒိၣ် 1 အဆၢဖိ 26 န့ၣ် ပာ်ဖျါထီၣ်ဝဲဒၣ်လၢ မ်ပတ့လီၤပှၤကညီဒ်ပက့ၢ်ပဂီၤဒၣ်ပဝဲအသိး, ဒ်ပကစၢ်ဒၣ်ပဝဲအသိးတက့ၢ်. အဝဲအံၤန့ၣ်မ့ၢ် idea တခါလၢအပာ်ဖျါထီၣ်ဝဲဒၣ် လၢကစၢ်ယွၤဒၣ်လဲာ်န့ၣ် အိၣ်ဒီးတၢ်ပာ်ဖှိၣ်မၤသကိးတၢ် ဒ်န့ၣ်န့ၣ်လီၤ. ဒီးဒ်န့ၣ်အသိးစ့ၢ်ကီး ဖဲ 1 ကရံၣ်သူး အဆၢဒိၣ် 3 အဆၢဖိ 9 န့ၣ် စီၤပီလူးစံးလၢ အဂ့ၢ်ဒ်အံၤ, ပမ့ၢ်ယွၤအပှၤမၤသကိးတၢ်သ့ၣ်တဖၣ်န့ၣ်လီၤ. ယွၤအပှၤမၤသကိးတၢ်သ့ၣ်တဖၣ်လၢကဘၣ်မၤဒိၣ်ထီၣ်ထီထီၣ်ဝဲဒၣ် တၢ်အိၣ်ဖှိၣ်န့ၣ်လီၤ. Mother Teresa အဂီၢ်န့ၣ်ဒုး အဝဲတဲတၢ်ကတိၤအါမးကျါတဘီန့ၣ် စံးဝဲဒၣ်ဒ်အံၤ, တၢ်လၢနမၤသ့န့ၣ် ယမၤတသ့ဘၣ်. တၢ်လၢယမၤသ့န့ၣ် နမၤတသ့ဘၣ်. ပမ့ၢ်ပာ်ဖှိၣ်မၤသကိးန့ၣ် တၢ်မၤအဒိၣ်အထီတဖၣ် ပမၤကသ့ဝဲဒၣ်န့ၣ်လီၤ. ပမိၢ်ပပၢ်စ့ၢ်ကီးန့ၣ် အတၢ်ကတိၤအိၣ်ဝဲဒၣ်အါမးကျါတဘီစံးလၢ ပှၤတဘိတတဲာ်ထံဘၣ်, ပှၤတဂၤစ့ၢ်ကီးန့ၣ် တဝံၤတၢ်မံဘၣ်. လၢကစၢ်ယ့ၣ်ၡူးခရံာ်အတၢ်အိၣ်ဖှိၣ်အတၢ်ဒိၣ်ထီၣ်ထီထီၣ်အဂီၢ်န့ၣ် ထဲတဂၤဧိၤ ပမၤဝဲဒၣ်တဝံၤန့ၣ်ဘၣ်, တသ့န့ၣ်ဘၣ်. အလၢတၢ်ဒိၣ်ထီၣ်အဂီၢ်စ့ၢ်ကီးန့ၣ် ကစၢ်ယွၤဟ့ၣ်ပာ်စၢၤပှၤ တၢ်သ့တၢ်လၢ် ဒီးမ့ၢ်မူဒါလၢပကဘၣ်သူက့ၤဝဲဒၣ် လၢတၢ်အိၣ်ဖှိၣ်တၢ်လဲၤထီၣ်လဲၤထီအဂီၢ်န့ၣ်လီၤ. 1 ကရံၣ်သူး အဆၢဒိၣ် 14 အဆၢဖိ 12 န့ၣ် ပာ်ဖျါဝဲဒၣ်, ဒ်န့ၣ်အသိး သုဂဲၤလိာ်လၢသုကန့ၢ်ဘၣ်တၢ်ဟ့ၣ်ဘၣ်ဃးဒီးသးန့ၣ်တသးဒီး, ဂဲၤလိာ်အါသက့ၢ်တၢ်လၢအကမၤထီၣ်မၤထီတၢ်အိၣ်ဖှိၣ်တက့ၢ်. ဂဲၤလိာ်အါတက့ၢ်လၢပကဘၣ်မၤထီၣ်မၤထီဝဲဒၣ်တၢ်အိၣ်ဖှိၣ်အဂီၢ်န့ၣ်လီၤ. လံာ်ရိမ့ၤအဆၢဒိၣ် 12 အဆၢဖိ 11 ခးစ့ၢ်ကီးန့ၣ် ပာ်ဖျါထီၣ်ဝဲဒၣ်လၢ လၢကစၢ်အဂ့ၢ်န့ၣ် မၤသပှၢ်ပှၢ်တက့ၢ်. ပကဘၣ်ကျဲးစၢးဝဲဒၣ် လၢတၢ်အိၣ်ဖှိၣ်အတၢ်ဒိၣ်ထီၣ်ထီထီၣ်, တၢ်အိၣ်ဖှိၣ်အတၢ်ဂုၤထီၣ်ပသီထီၣ်အဂီၢ်န့ၣ် မ့ၢ်ပမူပဒါ လၢပဘၣ်သ့ၣ်ညါဝဲဒၣ် လၢပကဘၣ်ဂဲၤလိာ်အါထီၣ်စ့ၢ်ကီးန့ၣ်လီၤ. တၢ်လၢပမၤသကိးတၢ်လၢတၢ်အိၣ်ဖှိၣ်အပူၤဒီး တၢ်အိၣ်ဖှိၣ်အတၢ်လဲၤထီၣ်လဲၤထီအဂီၢ်, ဘီမုၢ်တၢ်သးခုကစီၣ်အတၢ်ဖံးတၢ်မၤပူၤပမၤသကိးတၢ်အံၤအီၤန့ၣ် တၢ်အကတၢၢ်လၢပဂီၢ်န့ၣ် တအိၣ်ဝဲဒၣ်န့ၣ်ဘၣ်. ပအိၣ်မူလၢဟီၣ်ခိၣ်အဆၢကတီၢ်, တချုးလၢပထွးထီၣ်အဆၢကတီၢ်ဃီန့ၣ်ဒီး အဝဲန့ၣ်မ့ၢ်ဝဲဒၣ်ပမူပဒါန့ၣ်လီၤ. Rick Warren ဃီန့ၣ် တဲဝဲဒၣ်တၢ်ကတိၤလၢအမ့ၢ် Faithful servants never retire. You can retire from your career, but you will never retire from serving God. တဲဝဲဒၣ် ယွၤအခ့အတီပှၤလိၤသ့ၣ်တဖၣ်န့ၣ် လ့ၤတက့ၤတအိၣ်ဘှံးဝဲဒၣ်လၢယွၤအတၢ်မၤအပူၤဘၣ်. နအိၣ်ဘှံးလၢနနီၢ်ကစၢ်ဒၣ်ဝဲအတၢ်ဖံးတၢ်မၤမ့ၢ်သ့ဒၣ်လဲာ်ကယဲၢ်အဂီၢ်န့ၣ်, နအိၣ်ဘှံးလၢတၢ်မၤတၢ်ခ့တၢ်ပှၤတၢ်မၤအဂီၢ်န့ၣ် တသ့ဝဲဒၣ်န့ၣ်ဘၣ်. နမၤယွၤအတၢ်မၤအဂီၢ်န့ၣ် နအိၣ်ဘှံးတသ့ဘၣ်, နအိၣ်မူတယွ့အဂီၢ်န့ၣ်ဒုးနကဘၣ်မၤဝဲဒၣ်န့ၣ်လီၤ. လံာ်လီၣ်ဖျါဆၢဒိၣ် 2 အဆၢဖိ 10 ခါန့ၣ်, အိၣ်နဲဆိနဲၣ်လၢနကလုၢ်တီတုၤနသံတက့ၢ်, ဒီးယကဟ့ၣ်နၤလၢတၢ်မူအခိၣ်သလုးလီၤ. တုၤလၢပသံအဂီၢ်န့ၣ် ပကဘၣ်မၤဝဲဒၣ်ယွၤအတၢ်ဖံးတၢ်မၤ, လီၤဆီဒၣ်တၢ်ပအိၣ်စ့ၢ်ကီးဒီးပမူပဒါလၢပကဘၣ်မၤဒိၣ်ထီၣ်ထီထီၣ်ဝဲဒၣ် ပတၢ်အိၣ်ဖှိၣ်အံၤန့ၣ်လီၤ. တုၤမ့ၢ်မၤသကိးတၢ်လၢတၢ်အိၣ်ဖှိၣ်အပူၤ, ဒီးတၢ်အိၣ်ဖှိၣ်အတၢ်လဲၤထီၣ်လဲၤထီမ့ၢ်အိၣ်အဂီၢ်န့ၣ်ဒီး Ramesh Richard တဲဝဲဒၣ်တၢ်ကတိၤ Church health affects societal health န့ၣ်လီၤ. အခီပညီပာ်ဖျါထီၣ်ဝဲဒၣ်လၢ တၢ်အိၣ်ဖှိၣ်အတၢ်အိၣ်ဆူၣ်အိၣ်ချ့အဂီၢ်န့ၣ်ဒုး ကဲထီၣ်တၢ်ဘျုးတၢ်ဖှိၣ်လၢဘၢၣ်ကဝီၤအတၢ်အိၣ်ဆူၣ်အိၣ်ချ့စ့ၢ်ကီးန့ၣ်လီၤ. ပကဒိးန့ၢ်ဘၣ်ဝဲဒၣ်တၢ်အိၣ်ဖှိၣ်လၢအဂ့ၤ, ဒီးတၢ်အိၣ်ဖှိၣ်လၢအအိၣ်ဆူၣ်အိၣ်ချ့ ခီဖျိလၢပသ့ၣ်ညါပမူပဒါလၢပဘၣ်ဖံးသကိးမၤသကိးတၢ်လၢတၢ်အိၣ်ဖှိၣ်အပူၤ, ဒီးကကဲထီၣ်စ့ၢ်ကီးတၢ်ဆိၣ်ဂ့ၤဆူခိၣ်ဃၢဒီးပဘၢၣ်ကဝီၤအဂီၢ်န့ၣ်လီၤ. တၢ်နီၤဖးသၢဘီတဘီဒီးအကတၢၢ်တဘီန့ၣ်ဝဲဒၣ် သ့ၣ်ညါဒီးဂဲၤလိာ်အါထီၣ်ပမူဒါလၢတၢ်မၤတၢ်သးခုကစီၣ်တၢ်မၤ ကစၢ်ယွၤပာ်လီၤဝဲဒၣ်တၢ်အိၣ်ဖှိၣ်လၢဟီၣ်ခိၣ်အံၤအီၤန့ၣ် အိၣ်ဒီးတၢ်ပညိၣ် နမူဒါဒ်လာ်အံၤအသိးန့ၣ်လီၤ. တၢတဘီန့ၣ်မ့ၢ်ဝဲဒၣ်မနုၤလဲၣ်န့ၣ် ကဘၣ်ဘူၣ်ထီၣ်ဘါထီၣ်ယွၤဒီးကဘၣ်ကဲထီၣ်ဝဲဒၣ်တၢ်လၤကပီၤလၢကစၢ်ယွၤအဂီၢ်, ဒီးခံဘီတဘီအဂီၢ်န့ၣ် ကဘၣ်ကဲထီၣ်ဝဲဒၣ်ပှၤအုၣ်သးန့ၣ်လီၤ. သၢဘီတဘီန့ၣ် ကဘၣ်ကဲထီၣ်ဝဲဒၣ် ကဘၣ်သိၣ်လိသီလိတၢ် မ့တမ့ၢ်ဘၣ်ဒီး ကဘၣ်သိၣ်က့ၤသီက့ၤတၢ်န့ၣ်လီၤ. လွံၢ်ဘီတဘီန့ၣ် ကဘၣ်မၤဝဲဒၣ်တၢ်သးခုကစီၣ်တၢ်မၤန့ၣ်လီၤ. အဝဲန့ၣ် ကစၢ်ယွၤပာ်လီၤဝဲဒၣ် တၢ်အိၣ်ဖှိၣ်လၢဟီၣ်ခိၣ်မဲာ်ဖံးဖီခိၣ် ဃုာ်ဒီးတၢ်ပညိၣ်ဒ်အံၤသ့ၣ်တဖၣ်န့ၣ်လီၤ. ဒီးလၢတၢ်ပညိၣ်အါမးအကျါအဂီၢ်န့ၣ် ဘၣ်ထွဲဒီးတၢ်မၤတၢ်သးခုကစီၣ်တၢ်ဖံးတၢ်မၤန့ၣ် တချုးကစၢ်ယ့ၣ်ၡူးခရံာ်က့ၤထီၣ်အဆၢကတီၢ်န့ၣ် ဟ့ၣ်လီၤတ့ၢ်ဝဲဒၣ်မူဒါဆူ ပှၤတၢ်မၢဖိသ့ၣ်တဖၣ်ဒီးပျဲၢ်ဘီၣ်သ့ၣ်တဖၣ်အအိၣ်, ဒီးပျဲၢ်ဘီၣ်သ့ၣ်တဖၣ် တၢ်မၢဖိသ့ၣ်တဖၣ်မၤတ့ၢ်ဝဲဒၣ်လၢတၢ်ကီတၢ်ခဲအပူၤန့ၣ်လီၤ. စိၤတစိၤဘၣ်တစိၤဒီးတုၤလီၤလၢပစိၤပဆၢကတီၢ်ဒီးနၣ်ရံၣ်ခဲအံၤန့ၣ်လီၤ. ခီပညီပှၤစူၢ်က့ၤနာ်က့ၤတၢ်ကိးဂၤဒဲးန့ၣ် အိၣ်ဒီးမူဒါ လၢကဘၣ်မၤဝဲဒၣ်တၢ်သးခုကစီၣ်တၢ်ဖံးတၢ်မၤ လၢကဘၣ်စံးထီၣ်ရၤလီၤဝဲဒၣ်ကစၢ်ယ့ၣ်ၡူးခရံာ် အဂ့ၢ်အကျိၤလၢဘၣ်ထွဲဒီးတၢ်အုၣ်က့ၤခီၣ်က့ၤအဂ့ၢ်န့ၣ်လီၤ. C.H. Spurgeon အဝဲတဲဝဲဒၣ်တၢ်ကတိၤအါမးအကျါတဘီန့ၣ် Every believer is a missionary or an imposter န့ၣ်လီၤ. ပာ်ဖျါထီၣ်ဝဲဒၣ် ပှၤစူၢ်က့ၤနာ်က့ၤတၢ်ကိးဂၤဒဲးအီၤန့ၣ်ဒုး မ့ၢ်ပှၤမၤတၢ်သးခုကစီၣ်တၢ်ဖံးတၢ်မၤ ကဘၣ်ကဲထီၣ်ဝဲဒၣ်ပှၤအုၣ်သးလၢကစၢ်ယ့ၣ်ၡူးခရံာ်အဂီၢ်န့ၣ်လီၤ. လံာ်မၤကူးအဆၢဒိၣ် 16 ဆၢဖိ 15 န့ၣ် ပာ်ဖျါဝဲဒၣ်လၢ ဒီးစံးဘၣ်အီၤ, လဲၤလၢဟီၣ်ခိၣ်ဒီဘ့ၣ်ညါဒီးစံၣ်တဲၤတဲလီၤတၢ်သးခုကစီၣ် လၢကယဲၢ်တၢ်ဘၣ်တ့အသးတဂၤလၢ်လၢ်တက့ၢ်. အဝဲန့ၣ် Great Commission တခါစ့ၢ်ကီးလၢ ကစၢ်ယ့ၣ်ၡူးခရံာ်ဟ့ၣ်လီၤတ့ၢ်အပျဲၢ်အဘီၣ်အသိးန့ၣ် မုၢ်မဆါတနံၤညါအံၤ ပဝဲပှၤစူၢ်က့ၤနာ်က့ၤတၢ်ကိးဂၤဒဲးအမူဒါန့ၣ်လီၤ. ပမူပဒါအဝဲအံၤအီၤန့ၣ် ပမ့ၢ်တတုၤဒံးဆူမူခိၣ်န့ၣ်ဒုး တဝံၤဒံးဘၣ်. K.Exum စံးဝဲဒၣ်တၢ်ကတိၤတဘီလၢအမ့ၢ် My mission is done when I reach heaven. ယတၢ်မၤန့ၣ်ကဝံၤဒၣ် ဖဲလၢယက့ၤတုၤဆူမူခိၣ်အဘီအမုၢ်န့ၣ်လီၤ. ခီပညီပမ့ၢ်အိၣ်မူဒ်လၢဟီၣ်ခိၣ်မဲာ်ဖံးဖီခိၣ်အံၤအီၤန့ၣ် ဘၣ်ထွဲဒီးတၢ်မၤတၢ်သးခုကစီၣ်တၢ်ဖံးတၢ်မၤ မူဒါအဝဲအံၤအီၤန့ၣ်ဒုး ပမၤအီၤတဝံၤဒံးဘၣ်, ပကဘၣ်မၤအီၤ တုၤပသံတစု, တုၤတၢ်လၢတၢ်ပှဲၤတစုစ့ၢ်ကီးန့ၣ်လီၤ. Richard Bach အဝဲတဲဝဲဒၣ်တၢ်ကတိၤတဘီလၢအမ့ၢ် Here is the test to find whether your mission on earth is finished. If you are alive, it is not. ပာ်ဖျါထီၣ်ဝဲဒၣ်လၢ နတၢ်ဖံးတၢ်မၤဘၣ်ထွဲဒီး mission န့ၣ် လၢဟီၣ်ခိၣ်မဲာ်ဖံးဖီခိၣ်န့ၣ် ဝံၤဧါတဝံၤဧါန့ၣ် နမၤကွၢ်အီၤသ့ဝဲဒၣ်န့ၣ်လီၤ. နမၤကွၢ်အီၤသ့ဝဲဒၣ်လၢကျဲဒ်လဲၣ်န့ၣ် နမ့ၢ်အိၣ်မူဒ်အီၤန့ၣ်ဒုး ခီပညီန့ၣ် တၢ်မၤအဝဲန့ၣ်န့ၣ် တဝံၤဒံးဘၣ်. မုၢ်မဆါတနံၤညါအံၤတၢ်ကီတၢ်ခဲလီၤ. ဘၣ်ဆၣ်သနာ်က့န့ၣ်ဒီး တၢ်သးခုကစီၣ် တၢ်ဖံးတၢ်မၤဒ်အသံဒီးပှၤအသိးလၢပလီၢ်ပကျဲ ပသနၢၣ်ဒၣ်ပဝဲန့ၣ် ပဘၣ်မၤဝဲဒၣ်န့ၣ်လီၤ. Billy Graham ဒုးအဝဲတဲဝဲဒၣ်တၢ်ကတိၤအါမးအကျါတဘီဒုးစံးဝဲဒၣ်ဒ်န့ၣ်လီၤ. တၢ်ဆၢကတီၢ်အကီအခဲ အိၣ်ဝဲဒၣ်အါမးန့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး လၢတၢ်ကီတၢ်ခဲအပူၤဒၣ်လဲာ်က့ၤအဂီၢ်န့ၣ် ပဘၣ်မၤဝဲဒၣ် တၢ်သးခုကစီၣ်အတၢ်ဖံးတၢ်မၤန့ၣ်လီၤ. မူဒါအဝဲအံၤန့ၣ် ပကဘၣ်သ့ၣ်ညါအီၤ ပကဘၣ်ဂဲၤလိာ်အါထီၣ်အီၤ တနံၤဘၣ်တနံၤန့ၣ်လီၤ. ဘၣ်မနုၤလဲၣ်န့ၣ် စိၤဆၢကတီၢ်ခဲအံၤတၢ်မၤအသးအံၤအီၤန့ၣ် မ့ၢ်တၢ်လၢပာ်ဖျါထီၣ်ဝဲဒၣ်ကစၢ်ယ့ၣ်ၡူးခရံာ်ကဟဲက့ၤဝဲဒၣ်ခံဘျီတဘျီအဂ့ၢ်အကျိၤအသိးန့ၣ် ပနၢ်ပၢၢ်အီၤသ့ဝဲဒၣ်လၢကျဲအဂၤတဘိအဂီၢ်န့ၣ်ဒီး ဘၣ်ထွဲဒီး rapture တၢ်စိာ်ထီၣ်ပှၤဆူမူခိၣ်အံၤအီၤန့ၣ်ဒီး မ့ၢ်ကကဲထီၣ်ဆံးလဲၣ်, ပဆိကမိၣ်အီၤတဘၣ်ဘၣ်. ဘၣ်ဆၣ်သနာ်က့န့ၣ်ဒီး ပ ထံၣ်ဘၣ်ဝဲဒၣ်တၢ်မၤအသးတၢ်အိၣ်သးသ့ၣ်တဖၣ်န့ၣ် မ့ၢ်တၢ်လၢအဒုးပလီၢ်ပှၤန့ၣ်လီၤ. အဃိဒီးပှၤလၢတသ့ၣ်ညါဒံးခရံာ်သ့ၣ်တဖၣ်အိၣ်ဝဲဒၣ်အါမးအဃိန့ၣ် ပကဘၣ်လဲၤဒုးသ့ၣ်ညါစ့ၢ်ကီးအဝဲသ့ၣ်, ပကဘၣ်ဒုးနၢ်ပၢၢ်ဝဲဒၣ်ဘၣ်ထွဲဒီးကစၢ်ယ့ၣ်ၡူးခရံာ်အတၢ်အုၣ်က့ၤခီၣ်က့ၤအဂ့ၢ်အကျိၤ, ခီပညီန့ၣ် ပကဘၣ်အုးထီၣ်ဝဲဒၣ်တၢ်အုၣ်က့ၤခီၣ်က့ၤအကွဲၤအဝဲန့ၣ်လီၤ. ပမ့ၢ်တအုးထီၣ်ဘၣ်ဃီန့ၣ်ဒီး အဝဲန့ၣ် ပမူပဒါတဝံၤဘၣ်, တမၤလၢပှဲၤပမူပဒါစ့ၢ်ကီးန့ၣ်ဘၣ်. ဒ်ယဃ့စက့လးအဆၢဒိၣ် 33 အဆၢဖိ 6 ခါပာ်ဖျါဝဲဒၣ်အသိးဃီန့ၣ်ဒီး, ဘၣ်ဆၣ်ဒီးယကဃုအသွံၣ်လၢပှၤပၢတၢ်ဖိအစုဒုလီၤ. ပမ့ၢ်ပှၤပၢတၢ်ဖိလၢအအိၣ်ဒီးမူဒါလၢပဘၣ်မၤတၢ်သးခုကစီၣ်တၢ်ဖံးတၢ်မၤအဃိဒီး, ပကဂဲၤလိာ်အါထီၣ်သကိးဝဲဒၣ်တနံၤဘၣ်တနံၤအဂီၢ်န့ၣ် အလီၢ်အိၣ်ဝဲဒၣ်န့ၣ်လီၤ. တၢ်ကတိၤလၢခံအံၤန့ၣ်ဒီး အဲၣ်ဒိးစံးဝဲဒၣ်ဒ်အံၤန့ၣ်လီၤ. ပဝဲပှၤခရံာ်ဖိသ့ၣ်တဖၣ်အံၤန့ၣ် ပအိၣ်ဒီးပမူပဒါ ဒ်မ့ၢ်ကပပာ်ဖျါတ့ၢ်ဝဲဒၣ်အသိးန့ၣ်လီၤ. ပကဘၣ်သ့ၣ်ညါအီၤ, ဒီးပသ့ၣ်ညါအီၤန့ၣ် တဝံၤဝဲဒၣ်န့ၣ်ဘၣ်, ပကဘၣ်မၤအီၤ. ပမၤအီၤစ့ၢ်ကီးန့ၣ် တမ့ၢ်လၢတၢ်မၤဝံတၢ်အမံၤန့ၣ်ဘၣ်. ပကဘၣ်မၤလၢပှဲၤအီၤအသိးန့ၣ် ပကဘၣ်ဂဲၤပျုၢ်ဂဲၤသရၣ်ဝဲဒၣ်န့ၣ်လီၤ. ခီဖျိလၢပတၢ်ရ့လိာ်ပသးဒီးကစၢ်ယွၤ, ခီဖျိတၢ်ထုကဖၣ်, တၢ်ဖးလံာ်စီဆှံဒီးတၢ်ပာ်ဖျါထီၣ်ဝဲဒၣ် ယွၤအလၤကပီၤမူဒါအဝဲန့ၣ်ဒီး, ပကမၤအီၤဒီးဂဲၤလိာ်အါထီၣ်အီၤ တနံၤဘၣ်တနံၤန့ၣ် အလီၢ်အိၣ်ဝဲဒၣ်အသိး, ဒီးကမ့ၢ်စ့ၢ်ကီးတၢ်ဆိၣ်ဂ့ၤလၢပဂီၢ်, ကမ့ၢ်တၢ်လၤကပီၤလၢကစၢ်ယွၤအဂီၢ်, ဒ်န့ၣ်အသိးစ့ၢ်ကီးန့ၣ် လၢပတၢ်အိၣ်ဖှိၣ်အတၢ်ဒိၣ်ထီၣ်ထီထီၣ်, ဒီးပတၢ်အိၣ်ဖှိၣ်တၢ်ဂုၤထီၣ်ပသီထီၣ်စ့ၢ်ကီးန့ၣ် ဒ်တၢ်သ့တၢ်လၢ်အိၣ်ဒီးပှၤဒီး, ဒ်ပမူပဒါအိၣ်အသိးအဂီၢ်န့ၣ် ပကဂဲၤလိာ်အါထီၣ်ဒီးပကဒိးန့ၢ်ဘၣ်ဝဲဒၣ် တၢ်အိၣ်ဖှိၣ်လၢအဂုၤထီၣ်ပသီထီၣ်လၢအကဲထီၣ်တၢ်ဘျုးတၢ်ဖှိၣ်, တၢ်ဆိၣ်ဂ့ၤဆိၣ်ဝါဆူခိၣ်ဃၢၤဒီးဘၢၣ်ကဝီၤအဂီၢ်အသိးန့ၣ်, ဘၣ်ထွဲဒီးတၢ်သးခုကစီၣ်တၢ်မၤစ့ၢ်ကီးန့ၣ်, ပကကျဲးစၢးမၤအီၤ ဒ်အသ့ဒီးပှၤအသိးအဃိန့ၣ်ဒီး, ပှၤအါဂၤကတုၤက့ၤဆူတၢ်အုၣ်က့ၤခီၣ်က့ၤအဂီၢ်န့ၣ် အလီၢ်အိၣ်ဝဲဒၣ်န့ၣ်လီၤ. အဃိန့ၣ် မ်ပကကျဲးစၢးသ့ၣ်ညါအါထီၣ်သကိးပမူပဒါဒီး သ့ၣ်ညါဝံၤတဝံၤဘၣ် ပကဂဲၤလိာ်အါထီၣ်သကိးပမူပဒါ, မ်ပကကဲထီၣ်ဝဲဒၣ် တၢ်လၤကပီၤလၢကစၢ်ယွၤအဂီၢ်န့ၣ် မ့ၢ်ဒၣ်တၢ်ဟ့ၣ်ဂံၢ်ဟ့ၣ်ဘါတဆံးတက့ၢ် လၢမုၢ်တနံၤညါအံၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ.